ကဲ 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 လၢမုၢ်တဟါညါအံၤန့ၣ် ဖုဖုအဲၣ်ဒိး တဲလိာ်ကွဲဂ့ၤဖိဒိၣ်ကၢ်လံၤ တမူတကိး အိၣ်ယံၤဂ့ၤ အိၣ်ဘိဂ့ၤ ပုၢ်ဖိဝဲၢ်ဖိ လၢတၢ်လၢပျၢၤဖိတယုၢ်န့ၣ် တၢ်လၢပျၢၤဖိတဖျၢၣ်အံၤဒီး အမံၤဝဲဒၣ်လၢ ကိးနိးဒီးအ့စါ, ကိးနိးဒီးအ့စါန့ၣ် တၢ်တဲဝဲလၢ ပျၢၤပှၤဒီမိၢ်ဝၤအိၣ်ဝဲဒၣ်ခံဂၤဒီး တၢ်အိၣ်အဖိအိၣ်ဝဲခံဂၤလီၤ. အဖိဒီးပိာ်ခွါခံဂၤလၢာ်လီၤန့ၣ် တၢ်အမါန့ၣ်န့ၣ် ဆိးက့ထီၣ်ဝဲတဃဲးတဃိဒီး တဲလၢအဝၤန့ၣ် ပှၤဖုပှၢ်ဧၢ, ဘၣ်ဒီးယကသံ တဲဝဲန့ၣ် ယမ့ၢ်သံန့ၣ် အိၣ်လီၤတဲာ်က့ၤလၢခံဒီး နဖိန့ၣ်န့ၣ် အံးထွဲကွၢ်ထွဲအီၤနဖိမ့ၢ်ဂ့ၤ တဲဝဲဒၣ်. အဲၣ်နဖိနမါလၢအသီတဂ့ၤ, ခဲကိာ်ကကွ့တ့ၢ်လီၤသံဘၣ်ယဒံၣ်ယဖိ ကမၤအၢမၤသီဘၣ်ယဒံၣ်ယဖိ တဲဝဲ. တဲလၢအမါ, အမါတဲတၢ်ကတၢၢ်ဒီးအမါသံဝဲန့ၣ် အမါသံဘျီဒီး အတံၤဖိဟီဝဲန့ၣ် တၢ်လဲၤခူၣ်လီၤမၤဂ့ၤမၤဝါဝဲဒၣ်ဝံၤ အိၣ်ဝဲဒၣ်တတဲတတီၤလၢ အဝဲဒၣ်တဝီခိၣ်န့ၣ် အိၣ်ဒီးပှၤတဲလၢညါဘၣ်ဒီးမိၢ်ကီၤလံၢ်အိၣ်တဂၤက့ၤန့ၣ် တၢ်ဒ်သိးဒီးကန့ၢ်ဘၣ်ပှၤပၢ်န့ၣ် အိၣ်လၢတဝီခိၣ်န့ၣ်န့ၣ် ဟဲလီၤယီၢ်ဘုလၢတဝီခံန့ၣ် တၢ်အပၢ်ဟံၣ်ခီၣ်ထံးဃီဒုးအိၣ်ဒီးအပၢ်တ့ဒီးဆၢၣ်တဖျၢၣ်ယံၤဘၣ်ဒီး ဟဲလီၤယီၢ်ဘုဂီၤမး တၢ် ပှၤပၢ်လဲၤဖံးလဲၤမၤတၢ် ဟဲအံးထွဲကွၢ်ထွဲန့ၢ်ပှၤဒံၣ်ပှၤဖိ ဆူၣ်န့ၢ်ပှၤဖိဆ့ကူဆ့ကၤ အဲၣ်ပှၤဖိဂ့ၤမးနၤ ဒီးအပၢ်ဃီဒုးကွၢ် တၢ်မုၢ်ပှၢ်အတၢ်မုၢ်တဂၤအံၤဒုး ယမ့ၢ်ဟံးလၢယမါဒုးဘၣ်ဒီးကအဲၣ်ယဒံၣ်ယဖိမးနၤ ဘၣ်ဒီးဆိကမိၣ်ဝဲဒၣ်လၢအသးန့ၣ် အိၣ်ဝဲဒီးတယံာ်တမီၢ်ဒီးဝဲ ဃ့အဲၣ်လိာ်ဝဲအသးန့ၣ် ဃ့အဲၣ်လိာ်အသးဘျီဒုး အဖိကိးနိးဒီးအံၤစါန့ၣ် တဲအီၤပၢ်, ပၢ်မိၢ်မိၢ်ကသံန့ၣ် မိၢ်မိၢ်မၢလီၤနၤမ့ၢ်ဧါ တဲဝဲဒၣ် တၢ်တအိၣ်အံးထွဲကွၢ်ထွဲနသုဘၣ်. ကွၢ်မၤဘၣ်ဒီး မ့ၢ်မၤန့ၢ်သုမိၢ်တၢ်တဂၤအံၤန့ၣ် အသူၣ်ကဂ့ၤအသးကဝါ ကအဲၣ်သုကွံသုလီၤမၢ် တဲဝဲ. ဒီးတၢ်တအိၣ်ဖီအီၣ်ဂုာ်သုမဲာ်သုထံဘၣ် ပၢ်လဲၤတၢ်အဆၢကတီၢ်တဲဝဲ. ဒီးအဝဲမ့ၢ်အိၣ်ဒီးသုလၢဟံၣ်ဒီးကဖီအီၣ်ဂုာ်ဝဲသုမဲာ်သုထံတဲဝဲ. ဒီးဖိတြီတန့ၢ်လၢၤ ဖိတြီတန့ၢ်လၢၤဘၣ်ဘျီဒီး အဝဲအဲၣ်ဝဲန့ၣ် ဘၣ်ဒီးသူၣ်ခ့သးပှၢ်တဝီသးပှၢ်ဒူၣ်န့ၣ်ဒီး တ့ဃုာ်ဖျီဃုာ်ဝဲအီၤဝံၤဒီးအိၣ်ဝဲဒၣ်တယံာ်တမီၢ်ဘၣ်. ကိးနိးဒီးအံၤစါပၢ်န့ၣ်လဲၤဖံးလဲၤမၤလဲၤကျီနီၣ်ကၠီၤမံၤ ဖဲးအီၣ်သံၣ်ဖဲးအီၣ်ဃုာ်ပှၤလၢပျၢၤဃီဒုးဘၣ်ဒီး တၢ်အိၣ်ဝဲလၢဟံၣ်တဂၤန့ၣ်န့ၣ် တီၢ်ပှၤဒံၣ်တီၢ်ပှၤဖိမၤနၢၤအီၣ်ပှၤဒံၣ်ပှၤဖိ မၢပှၤဖိလဲၤဝံထံဧါမ့ၢ် မၢပှၤဖိ လဲၤကျီသ့ၣ်မုၣ်ယိာ်သ့ၣ်မုၣ်တၢ် မၢဖီအီၣ်မ့ၤဖီအီၣ်ထံ အကစၢ်ဃီဒုးအိၣ်အ့စ့ ပှၤအံၤနၤ တနံၤဘၣ်တနံၤ တသီဘၣ်တသီ တၢ်တဲဝဲဒၣ်လၢအဝၤန့ၣ် ပှၤအံၤ နဖိခံဂၤအံၤ တဲဝဲဒၣ် လဲၤလီသံဝဲဆူဘၣ်န့ၣ် တဲဝဲ အိၣ်ဒီးအီၣ်တၢ်ဆူၣ်ဆူၣ်တဲဝဲ တဖံးစၢၤတမၤစၢၤလၢယဘၣ်မၤတၢ်လၢဟံၣ်ပူၤဃီပူၤတဂၤလီၤ တဲဝဲ, ယမၤတကဲလၢၤက့ဘၣ်. အံၤဒီးအဝဲတခီဒီးတၢ်ဖိဒီးလဲၤလီၤသံဘူၣ်ဧါ, လဲၤလီၤသံသးတိၢ်ဧါ. တဲလၢအမါဒီး လီၤသံယါလီၤ, ဒီးပဖိဒီး တမ့ၢ်ပဖိဒီးပဖိလံ. တဲဝဲဒၣ် နမ့ၢ်အဲၣ်လၢနဖိခီန့ၣ်န့ၣ် ပာ်တီၢ်ကွံာ်ယၤအံၤ တဲဝဲ, နမ့ၢ်အဲၣ်လၢယၤဃီဒုး လီၤသံဝဲနဒံၣ်နဖိန့ၣ် တဲဝဲ. တုၤန့ၣ်ဘျီဒီး အဝၤဃီဒီးမၤတဘၣ်, ဝဲဘိၣ်ထီၣ်ဝဲဒၣ်ဒီးမ့ၤတဘိၣ်မုၢ်ဂီၤခီန့ၣ်, ဘၣ်ဒီးအပၢ်န့ၣ်လီၤကီဒံး လီၤကဲအဖိဘၣ်ဒီး အဝဲဘိၣ်ထီၣ်ဒီးမ့ၤတဘိၣ်တဲ ဖိခွါဧၢ, ပျးဟီၣ်ပၢ်ခံ တဲဝဲ ပလဲၤဃုအီၣ်ဃးအီၣ်တၢ်, ဒီးဖိဃီဒီးတၢ်တကျၢၤဒီးပၢ်ကိးဒီးပျးထီၣ်ဝဲပၢ်ခံန့ၣ်, ပိာ်ထီၣ် ပိာ်ထီၣ်ပိာ်ပၢ်ခံလဲၤထံၣ်န့ၣ်ဖးယံၤဘၣ်ဒီး အဝဲ လဲၤဝဲဒၣ်ဒုး ဘၣ်ဒီးကဖျိလၢ တၢ်တမုာ်လဲၤမုာ်က့ၤလၢ မံၤခိၣ်ပှၢ်လၢ်န့ၣ်, တၢ်တုၤန့ၣ်တဘျီတၢ်တဲလၢအဖိန့ၣ် အိၣ်ခိးပၢ်ဖဲအံၤ တဲဝဲဒၣ်, ပၢ်ကလဲၤဒ့ၣ်အီထံ တဲဝဲ ဘၣ်ဒီးအအိၣ်တၢ်န့ၣ်လၢတၢ်လူၢ်ခိၣ်ဃီဘၣ်ဒီး, တၢ်တုၤန့ၣ်ဘျီဒီးအဖိအိၣ်ခိးဝဲအီၤန့ၣ် ပာ်လီၤန့ၢ်ဒီးအဖိမ့ၤဘိၣ်တဘိၣ်, အဝဲဟးက့ၤန့ၣ် ယဖိဒုး ခဲကိာ်ဒုးအိၣ်ဒီးပုၢ်ဝဲၢ်ခံဂၤလီၤဒုး နီၢ်ဆံးခံဂၤလၢာ်ဒီး ဃ့ၢ်တဘၣ်ဟးတဘၣ်ဘၣ် ဘၣ်သ့ၣ်သ့ၣ်ဒီး အဝဲဟးက့ၤခီခီ ပဲာ်နီၣ်ဝဲသ့ၣ်န့ၣ်ခီခီ ဟးက့ၤပဲာ်နီၣ် ဟးက့ၤပဲာ်နီၣ်ဝဲဒၣ်နၤ, တၢ် က့ၤဝဲတုၤလၢဟံၣ်ဘျီဒုး ပှၤအမါတဲအီၤ နလဲၤလီၤသံနဖိဝံၤလံဧါ တဲဝဲ, တဲဝဲဒၣ် ယလဲၤလီၤသံဝံၤလံမး တဲဝဲ အမါသူၣ်ခုသးခု အမါဝ့ၤသံလီၤဝဲဆီမိၢ်ဒံၣ်တဘ့ၣ်, ဖီဒုးအီၣ်ဝဲအဝၤန့ၣ်, အဖိခီဒုးအိၣ်ခိးအပၢ်န့ၣ် အိၣ်ခိး အိၣ်ခိး အိၣ်ခိးအပၢ်ဒီး မုၢ်ဟါဒီး တမုၢ်ကဟါတၢ်တထံၣ်လီၤဒီး တထံၣ်လၢၤပၢ်လၢၤ, တဲလၢ အံၤစါန့ၣ် ဒ့ဖိဧၢ တဲဝဲဒၣ် မ့ၢ်ပၢ် ပၢ်တီၢ်ပှၤဂၤသၢ တဲဝဲဒၣ် ပဃုကျဲလီၤ. တၢ်ဝဲဟူးအီၣ်ဒီးကွၢ်ဝဲဒၣ်အပၢ်ပဲာ်နီၣ်သ့ၣ်န့ၣ် လဲၤပျၢ်ဝဲသ့ၣ်ပဲာ်နီၣ်န့ၣ် လဲၤပျၢ် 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 လဲၤပျၢ်က့ၤဝဲတုၤလၢအဟံၣ်န့ၣ် က့ၤတုၤလၢဟံၣ်ဒီးက့ၤထီၣ်လၢဟံၣ်ပူၤတဘူၣ်ဘၣ်. မ့ၢ်က့ၤဒုး အမိၢ်ဖိသၣ်ကတီၢ်နၤ ပှၤတုၤန့ၣ်တဘျီနၤ အဝဲ အိၣ်ဝဲဒၣ်ဖဲဟံၣ်ဖီလာ်န့ၣ် ဘၣ်ဝဲလၢအပၢ်အီၣ်မ့ၤခါဒီး အမိၢ်ဖိသၣ်န့ၣ်, အပၢ်ကွၢ်လီၤဒီး အဖိခံဂၤဟဲက့ၤတုၤလံ သးကညီၤဘၣ်ဝဲဒီး အီၣ်မၤလီၤဆူဝဲဒီးမ့ၤန့ၣ် အမါဃီဒုဒီးတဲဒီး နအီၣ်မ့ၤဒီးလီၤဆံၣ်တၢ်လီၤ ပှၤဖုပှၢ်, တဲဝဲဒၣ် ယအီၣ်ဘျဲလံအိၣ်ဒီး ဆီကံၣ်ဒူၣ်ဒီးခီတ့လီၤကွံာ်ဝဲဒၣ်တၢ်ပိာ်ဃိ အဖိဃီဒုထၢအီၣ်ဝဲန့ၣ်, ဖိထၢအီၣ်အီၣ်အီၣ်ဝဲဒၣ်ဒီး မံဝဲန့ၣ်မုၢ်နၤခီ တၢ်မံမံဝဲဒီပုၢ်ဝဲၢ်ခံဂၤတၢ် ပှၤဖိသၣ်ဒီးမံမုၢ်ဝါတနီၣ်ဒီး အမိၢ်ဖိသၣ်လဲၤလီၤထံၣ်ဒီး အပၢ်လဲၤတၢ်အလီၢ်ခံ, မ့ၢ်အမိၢ်ဖိသၣ်တီၢ်ဒီးဝဲအီၤန့ၣ် ဒီပုၢ်ဝဲၢ်ခံဂၤန့ၣ် တီၢ်ညါန့ၣ် မၤတကဲလၢၤဘၣ်ခံဂၤန့ၣ် ဟီၣ်ဝဲန့ၣ် ပှၤနၤ, အိၣ်ဒီးမုၢ်ဟါအဝၤဟဲက့ၤတုၤနၤ, ဒီးယမၢနလဲၤလီၤသံဖိဒီး နတဲလၢနလဲၤလီၤသံလံအီၤ အဟးက့ၤမ့ၢ်အံၤ တဲဝဲ. အံၤ ဒီးတဲဝဲဒၣ်ဒီးတၢ်ဖိသၣ်ဧၢ တဲဝဲ, မ့ၢ်ပလီၤသံအီၤဘူၣ်ယဲၢ်ဧါ တဲဝဲ. လဲၤ လဲၤလီၤသံဝဲ တဲဝဲလၢဂီၤန့ၣ်. အံၤ မၤဝဲတဘၣ်ဒီးမါမၢဒီးလဲၤလီၤသံ တုၤန့ၣ်တဘျီဝဲ, မုၢ်ဝါဟီၣ်ဘိၣ်ဟီၣ်ဒီး တမ့ၢ်တဘိၣ်ကိးဟီၣ်ဒီးဖိလဲၤ ဒီဖိပၢ်သၢဂၤတဂ့ၤ လဲၤ လဲၤ လဲၤဝဲဒၣ်လၢ တၢ်တမုာ်လဲၤမုာ်က့ၤလၢပှၢ်မုၢ်သီထိ လုၢ်ကစၢၢ်ကျါ ကလိကျါ ဂ့ၢ်သူကျါ ဂ့ၢ်ဂီၤကျါန့ၣ် လဲၤကွၢ်ဝဲဒၣ်ပှၤလ့တလ့ဒုတဖုၣ်ဘၣ်. ယမ့ၢ် မၤလီၤတဲာ်ယဖိဒု ယဖိကသံ, မၤတဘၣ်ဘၣ် ဘၣ်တဲာ်လီၤ, ကျီန့ၢ်ဒၣ်လၢဂ့ၢ်န့ၣ်, တဲအဖိန့ၣ် လဲၤလီၤအိၣ်ခိးပၢ်စၢၤ ပၢ်လၢလ့ခီၣ်ထံးန့ၣ်, ပၢ်က အဝဲ ပၢ်ကကျီန့ၢ် ဂ့ၢ်ဖဲအံၤမ့ၢ်ဝံၤဘျီန့ၣ်န့ၣ် အဝဲပၢ်ကလဲၤလီၤကၠိၣ်သုနီၤ, အၢ တဲဝဲ, ကဲလီၤဝဲအဖိန့ၣ် ကဲလီၤဝဲဒၣ်ဒီး မၢတၢ်ကၠိၣ်လီၤဒီး မ့ၢ်ဘိၣ်ဘိၣ်ကဲလီၤဝဲတုၤလီၤလ့ခီၣ်ထံးဘျီ တၢ်ဆ့ၣ်နီၤအိၣ်ခိးတၢ်ဒီပုၢ်ဝဲၢ်ခံဂၤန့ၣ်, တုၤန့ၣ်ဘျီဒီး အဝဲကဲလီၤဝဲဝံၤဒီး ကျီတဲာ်ဝဲသ့ၣ်ဃံၣ်ဒီးဖိအိၣ်တီၢ်ဝဲလၢလ့ခီၣ်ထံးလၢ တၢ်တြီၤပူၤန့ၣ် ထီၣ်သ့ဧါလ့တၢ်, တမ့ၢ်လ့ဖိသၣ် လ့ဘ့ၣ်ပှၢ်လ့ပ့ၢ်ပီၤဒူၣ်န့ၣ်ဒီး ပှၤတုၤန့ၣ်ဘျီဒီပုၢ်ဝဲၢ်ခံဂၤန့ၣ် အိၣ်အီၣ်မုၢ်ဟုဖၢလီၤဘဲဘျီအံၤ ပၢ်တဂၤဒီးတဟးက့ၤလီၤနီတဘျီလၢၤ, ကိးဒီးတနၢ်ဟူကိးဆၢ အဝဲ အီၣ်မ့ၤဒီပုၢ်ဝဲၢ်ခံဂၤန့ၣ် အီၣ်ဝဲဒၣ်ဝံၤဒီး ခိးအပၢ်န့ၣ် ခိးခိးခိးအပၢ်ဃီဒုးက့ၤ က့ၤခီခီ ဆိကမိၣ်ဒီးအဖိခီခီ က့ၤဝဲသးတတိၤယ့ၢ်ဘၣ်ဘၣ်ဒီး အဝဲက့ၤခီခီဖှိးလီၤဒီးသ့ၣ်လၣ်န့ၣ် ခီခီက့ၤ ဖှိးက့ၤဖှိးက့ၤဖှိးဝဲ သ့ၣ်လၣ်န့ၣ် တုၤလၢတဝီဃၢၤ က့ၤတုၤဘျီက့ၤမံ အမါဖီဒုးအီၣ်ဒုးအီဒီး ဆိကမိၣ်ဒ်တဘ့ၣ် က့ၤမံတန့ၢ်ဘၣ် ဆိကမိၣ်ဒီးအဖိန့ၣ် အဖိခံဂၤန့ၣ် ခိး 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 ခိးဝဲအပၢ်န့ၣ် မုၢ်ကဟါလီၤန့ၣ် ပှၤအံၤ တၢ်ကိၢ်ဘၣ်ဂီၤဘၣ်တကးမ့ၢ်လၢ မူခိၣ်န့ၣ် တဲလၢအပျဲၢ်အိၣ်ခီၣ်ထံးတဂၤန့ၣ် သုလဲၤကွၢ်လီၤကွၢ်တၢ်လၢ ဒူလၢၢ်ခိၣ်တထံၣ်ဧဲ, တဲဝဲဒၣ်မ့ၢ်ပှၤလီၤဘၣ်ကီလီၤဘၣ်ခဲအိၣ်တဂၤဂၤ, တၢ်ကိၢ်ဒီးယသးတၢ်ဒုး အိၣ်တသ့ဆိတဘၣ်ဘၣ်တဲဝဲ တၢ်တုၤန့ၣ်တဘျီတကးမ့ၢ်ဟဲလီၤကွၢ်လီၤဝဲအံၤ တၢ်ဖိသၣ်ခံဂၤဒီး ပှၤလဲၤလီသံအီၤလၢလ့ပူၤန့ၣ် ဟးက့ၤထီၣ်ဝဲတသ့လၢၤဘၣ်. တုၤန့ၣ်ဘျီက့ၤဘါလီၤဝဲ တကးမ့ၢ်အဒိၣ်ကတၢၢ်တဂၤန့ၣ် ယိာ်ယိာ်တဲဝဲ, ကစၢ်ဧၢ, ယလဲၤကွၢ်လီၤ ယတထံၣ်တၢ်နီတမံၤဘၣ်, ယထံၣ်တၢ်ဖိသၣ်ခံဂၤ တဲဝဲဒၣ်အိၣ်လၢလ့ပူၤန့ၣ်, ဘၣ်ဒီးဒုး အမိၢ်အပၢ်ကလီသံအီၤကၢ်သၢ တဲဝဲဒၣ်, မ့ၢ်ကန့ၣ်တခီန့ၣ် လဲၤမၤပူၤဖျဲးဝဲတဲဝဲ တုၤန့ၣ်ဘျီဒီး တကးမ့ၢ်ဟဲလီၤဝဲန့ၣ် တကးမ့ၢ်ဟဲလီၤဘျီဒုး အဝဲ လိၣ်ထီၣ်သးလၢပှၤကညီတဂၤဟဲလီၤလၢလ့ခိၣ်န့ၣ် မၤန့ၢ်ဝဲဒၣ် ထိၣ်ကဲၤလီၤဝဲဒၣ်ဒီးပျံၤတဘိ ကၢတံၢ်န့ၢ်ဝဲဒီးသ့ၣ်ဘျီက့ၤထီၣ်ကဒါ ကိးနိဒီးယစါဃီဒုးဟးဃု ကျဲန့ၣ် ဃုတဘၣ်ဘၣ်. အံၤ ထံၣ်လၢပျံၤလီၤကစဲးတဘိဒီး ဖံးထီၣ်ဝဲပျံၤခံဂၤန့ၣ် ဖံးထီၣ် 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 ဖံးထီၣ်ဝဲထီၣ်ဘးလၢလ့ခိၣ်ဘျီဒီး မၤတဘၣ်ဘၣ်, တၢ်နီၢ်ဆံးဒီး သ့ၣ်ညါကျဲသ့ၣ်ညါကပူၤဧါ. ထံၣ်လၢသ့ၣ်လၣ်လီၤတဲာ်ဒီး တၢ်ထၢထီၣ်ဝဲဒၣ်တဘ့ၣ်, လဲၤလဲၤထံၣ်ဒီးတဘ့ၣ် ထၢထီၣ်ဝဲထၢထီၣ် လဲၤပျၢ်ဝဲသ့ၣ်အပၢ်ဖိးလီၤသ့ၣ်လၣ်လီၢ်န့ၣ် လဲၤပျၢ်ထၢထီၣ် ပျၢ်ထၢထီၣ် ပျၢ်ထၢထီၣ်ယံာ်ယံာ် အတၢ်တုၤလၢတဝီဃၢၤက့ၢ်လီၤတၢ်. တုၤလၢတဝီဃၢၤဘျီဒုး ပှၤ တဲဝဲဒၣ် အဝဲက့ၤမံဒီးလၢဟံၣ်ဖီလာ်န့ၣ် ဘၣ်ဒီးက့ၤတုၤဒုး ကဖးဖီမုၢ်တကွၢ်မုၢ်ယံၤဘၣ်ဒီး ပှၤကမံက့ၢ်လီၤ. ခံဂၤန့ၣ် ဟုဖၢလီၤဘဲညါ, ဘၣ်သးအီၣ်မ့ၤကက့ၤထီၣ်လၢဟံၣ်ပူၤက့ၤတဘူၣ်. တုၤန့ၣ်ဘျီမံဝဲလၢဆီဃၣ်ခိၣ်အဖီလာ်န့ၣ် ကဲဝဲဒီးဆီအ့ၣ်ဆီဆံၣ်န့ၣ် မံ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 မုၢ်ဝါဘျီဒီးတၢ်နီၢ်ဆံးဧၢ တၢ် မံကမၣ်သးဒီး အမိၢ်ယၢ်ဟီဒုးလဲၤပျၢ်လီၤထိၣ်ပျၢ်လီၤဆီဂၤဒီး ထံၣ်ဒီးဝဲန့ၣ် ထံၣ်ဒီးဘျီဒုးတီၢ်ဒီးဝဲလံနၤ အပၢ်ဟီဒုး လဲၤမၤတၢ်ဧၢတၢ် ပှၤတုၤန့ၣ်တဘျီဒုး အမိၢ်ယၢ်တီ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 ၢ်ဝဲတကဲတကီလၢၤဘၣ်ဒီး အိၣ်ဘှံးဒီး မုၢ်ဟါဒီးပှၤဟးက့ၤတုၤဒီးလံ တဲဝဲ. ဆူလီၤ တဲဝဲ ပှၤဖုပှၢ် ယမၢနလဲၤလီသံနဖိဒီးအံၤ နဖိဟးက့ၤဒီး အံၤ ဒီးပှၤမုၣ်ပှၢ်ဒီးတၢ်မ့ၢ် အတသံဘၣ်ဃးသု တဲဝဲဒီး မၤဘၣ်က့ၤယၤ တဲဝဲ ပလဲၤလီဒီး တုၤန့ၣ်တဘျီ အမါတဲအီၤ နအံၤ လီသံနဖိ နသးတတိၢ်ဘၣ်, နတလီသံဘၣ်, ယကမၤပၠးအုးနၤတထံၣ် တဲဝဲ. အဝဲတုၤန့ၣ်ဘျီ မိၢ်ကိးလံၣ်မုၣ်န့ၣ် ဒိးထီၣ်ဝဲသံန့ၣ် တကတံ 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 အိၣ်ညီတဘျုးကတံယဲနၤ, လဲၤကိးန့ၢ်ဝဲဒၣ်ထီၣ်မူသၢဂၤသ့ၣ်အီၤ ကဲ တဲဝဲဒၣ် ယကငါသုတဂၤန့ၣ် သၢပီၢ်သၢပီၢ်ဒီး မၤသံပှၤဒီပုၢ်ဝဲၢ်ခံဂၤအံၤ, အိၣ်ပာ်လီၤဝဲ အိၣ်ခိးဖဲကျဲတီၤဖဲအံၤန့ၣ်တဂၤ ဖဲအံၤတဂၤ ဆီလီၤန့ၢ်ဝဲဒၣ်တၢတၢတဂၤန့ၣ် သံးတဖျးဒ်အီၤ, လၢပှၤလၢပျၢၤဘၣ်ဒီး ပာ်သံးလၢဖျးပူၤမး, လၢကတံၤပူၤန့ၣ် ဆီလီၤန့ၢ်ဝဲသံးတကတံၤ, လၢညါတဂၤဒီးမၤလီၤန့ၢ်ဝဲဒၣ်ခံကတံၤ, လၢအကတၢၢ်တဂၤန့ၣ် ပာ်လီၤန့ၢ်ဝဲဒၣ်သၢကတံၤ, ပှၤတုၤန့ၣ်တဘျီန့ၣ်န့ၣ် ပှၤဝီ အမုၢ်ဂၤဝီလီၤဝ့ၢ် ကိးနိးဒီးအံၤစါလံ, ပှၤထီၣ်မူသံးတကတံၤတဂၤန့ၣ် အီၣ်သံးတၢ်သံးတကတံၤနအီၣ်တဂၤဒီးနမဲာ်မူဝဲ, ပှၤထုးထီၣ်ဒီးအနးန့ၣ် ဘၣ်ဒီးမုၢ်န့ၣ် ဖျါကၠိဝါဝါနၤ ကိးနိးဒီးအံၤစါန့ၣ် တဲဝဲ အသံမ့ၢ်ဘူၣ်န့ၣ် မၢဟဲတခီ, ယကမၤသံခဲအံၤလီၤ တဲဝဲ. အံၤ ဒီပုၢ်ဝဲၢ်ခံဂၤန့ၣ် ပျံၤတၢ်ဒုး ကွၢ်ကၠိလၢထီၣ်မူဝံဝီၢ်ဒီးန့ၣ် အပုၢ်ဟီၣ်ဒုးပျံၤဝဲတၢ် ကၠီဧၢ, ပျံၤဒိၣ်မး တဲဝဲ. အဝဲ အကၠီဟီၣ်ဒုးတဲလၢအပုၢ်န့ၣ် မၤတဘၣ်ဘၣ် ဒ့ဖိ တဲဝဲ, ပဝဲဒၣ်ပတၢ်ဘူၣ်တၢ်ဝံဒီး ဟဲန့ၢ်ပှၤကဒီး မ့ၢ်ဘၣ်သံဒီး ပကသံဒၣ်ဝဲ တဲဝဲ မၤတဘၣ်ဘၣ်. ပမ့ၢ်က့ၤလၢဟံၣ်အီၤဒီး ပကဘၣ်နးဘၣ်ဖှီၣ်, ပက့ၤထီၣ်ဟံၣ်ပူၤအီၤဒီး ပှၤတအဲၣ်ဘၣ် တဲဝဲ. ပှၤမ့ၢ်မၤသံပှၤဒီးဂ့ၤတၢ်ဃီ, တဲလၢအပုၢ် မူၤဟီၣ်ဒီးပုၢ်ကၠူဒီပုၢ်ဝဲၢ်ခံဂၤ ဖီၣ်ထီၣ်ဃာ်လီၢ်ကၠူလဲၤဝဲန့ၣ်, လဲၤ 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 တုၤဖဲထီၣ်မူအဂီၤထံးန့ၣ် ထီၣ်မူတဂၤသံပျၢ်လၢကၠီန့ၣ် ကွၢ်ဒီးအုၣ်တၢ်ဖိသၣ်ခံဂၤဒီး တၢ်ကမၤအီၤဒီးတအိၣ်နီတမံၤ, ပှၤမၢလၢယမၤသံဒီးယမၤသံ ဘၣ်သ့လဲၣ် တၢ်အံၤ, ကဲ တဲဝဲ ယမၤသံသုတသ့ဘၣ် တဲဝဲ, ဒီးအဝဲတဲလၢထီၣ်မူမၤသံပှၤဒီး တဲဝဲလံ ပဃ့ၢ်တဘၣ်ပဟးတဘၣ်ဘၣ် တဲဝဲ, တဲဝဲဒၣ် ယတမၤသံသုတသ့ဘၣ်, ယမၤသံသုယသးတတိၢ်ဘၣ် တဲဝဲ, လဲၤလၢညါန့ၣ် တဲဝဲ, ထီၣ်မူအိၣ်ဒံးတဂၤဒံး တဲဝဲ မ့ၢ်ကမၤသံသုဧါ တဲဝဲ, မ့ၢ်မၤသံသုဒီးမ့ၢ်ဝဲမၤသံသု တဲဝဲ ဝဲခီဒုးတတဲအါဒီးဘၣ် ပျၢ်ဟီၣ်ကျဲလဲၤဒီးလီၤ ဒီပုၢ်ဝဲၢ်ခံဂၤန့ၣ်, လၢဝဲတဂၤဒုးကၠါဒီးတကဲးဒီးတၢ်သံခံကတံၤညါဒီး ဝံဝီၢ်ဝဲဒီးန့ၣ် အါအါ သ့ၣ်နဲကၠူဒ့နဲခီၣ်ဒ့ဖဲဃၢၤထံးတလိၣ်န့ၣ် တဲာ်ဃူ ဃူ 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 လီခွဲအဃၢၤထံးန့ၣ် ပှၤဒီပုၢ်ဝဲၢ်ခံဂၤန့ၣ် ကွၢ်ကၠိဒီးဘ့ၣ်ဃ့းတၢ်ဒုးဒီး တၢ်ဒီးနၤဖးထီဒူၣ်န့ၣ် အပုၢ်ခီဒုးပျံၤဝဲတၢ်န့ၣ် တဲလၢကၠီကၠီဧၢ ပလဲၤဘူၣ်ဧါ တဲဝဲ, အကၠီခီဒုးတဲဒီးဒ့ဖိဧၢ ပလဲၤအီၤဒီး ပမ့ၢ်သံဒီးဂ့ၤတၢ်ဃီ တဲဝဲ ပက့ၤအီၤဒီးပတအိၣ်ဘၣ်ဟံၣ်ပူၤဘၣ်, ပှၤတပျဲထီၣ်ပှၤလၢဟံၣ်ပူၤဘၣ် တဲဝဲ ပလဲၤတၢ်ဃီ, ဖီၣ်ထီၣ်လီၤဒီးစုဒီပုၢ်ဝဲၢ်ခွါခံဂၤန့ၣ် လဲၤဝဲန့ၣ် လဲၤလဲၤလဲၤဝဲဒၣ်ဒီး အဝဲ တုၤဒီးလၢသ့ၣ်ခံကတံၤဂီၤထံးဒီး ထီၣ်မူသ့ၣ်ခံကတံၤတဂၤဒီး ထံၣ်ထီၣ်ဒီးဒီး မဲာ်မူသ့ၣ်ပျၢ်လၢာ်ကၠီ, အံၤ ကွၢ်ဒီးတၢ်ဖိသၣ်ခံဂၤဒီး အတၢ်ကမူၤတၢ်ကမၣ်လၢလီၤဘၣ်သံအီၤဒီးတအိၣ်နီတလိၣ် ဒီးယကဘၣ်မၤသံအီၤလၢတၢ်ကလီကလီအပူၤန့ၣ်မ့ၢ် ယမၤသံဘၣ်သ့ယဲလဲၣ် တၢ်အံၤ, တဲလၢတၢ်ဖိကိးနိဒီးအံသါန့ၣ် ယတမၤသံသုဘၣ်, တဲဝဲဒၣ်ပှၤလၢဒိၣ်နီၢ်ယၤအိၣ်ဒံး တဲဝဲလဲၤလၢညါန့ၣ်, အံၤ ဒီးတဲဝဲနတမၤသံပှၤဒီး ပကလဲၤဒ်လဲၣ်, ပကလဲၤတဘၣ်ပက့ၤတဘၣ်လၢၤဘၣ် တဲဝဲ, တဲဝဲပှၤလၢညါမၤသံနၤအိၣ်လီၤ, တုၤန့ၣ်ဒီး ဒီပုၢ်ဝဲၢ်ခွါခံဂၤန့ၣ်လဲၤဒီးလီၤ, လဲၤ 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 ပှၤတၢ်ဝဲန့ၣ်သ့ၣ်သၢကတံၤညါဒုးကၠါဒီးတကဲးဒီးယၤ သ့ၣ်နဲသိးကံဒု ဘၣ်တဖိးဟုဒူၣ်န့ၣ် အါတၢ်အၢဝဲဒီးဒီထံၣ်အီၤတဲာ်ဃူဃူနၤ, တၢ်တဂၤဒိဝဲကွၢ်ဃီၤဒီးပျံၤဒီးဝဲဒိၣ်ထီၣ်ဒီးတကဲးဒီး အပုၢ်တဂၤန့ၣ် တဲလၢကၠီကၠီဧၢ, မ့ၢ်လီၤပျံၤဒိၣ်လဲၣ်, ပလဲၤဘၣ်ကဘူၣ်ဧါ, တဲဝဲ ပုၢ်ဒ့ဧၢ, တဲဝဲဒၣ်, ပဝဲပတၢ်ဘူၣ်တၢ်ဝံတဂ့ၤဘၣ်ဒီး ပမ့ၢ်က့ၤအီၤဒီး ပှၤတပျဲထီၣ်ပှၤလၢဟံၣ်ပူၤဘၣ် တဲဝဲ, ပမ့ၢ်လဲၤဒုးဂ့ၤတၢ်ဃီမး, တဲဝဲ, တုၤန့ၣ်တဘျီဒီး ဖီၣ်ထီၣ်လီၤဒီးစုဒီပုၢ်ဝဲၢ်ခွါခံဂၤန့ၣ်လဲၤဒီးလီၤ လဲၤလဲၤလဲၤဝဲဒၣ်တုၤဖဲ ထီၣ်မူသံးသၢဖျးအိၣ်ထံဃီ ထီၣ်မူတဂၤဒီး ယၤထီၣ်ဒီလၢဘျံးဘျံးခိၣ်န့ၣ် မဲာ်ကပီၤထီၣ်ဒီးလၢာ်ကၠီ, မူသံးပျၢ်လၢာ်ကၠီန့ၣ်, အၢနၤ တဲဝဲဒၣ် တဲလၢကိးနိဒီးအံသါန့ၣ် ယၤအံၤန့ၣ် ယကဲထီၣ်မူဖးဒိၣ်တဲဝဲ, ယမၤသံပှၤကညီလၢအဆံလၢအခွံလၢအကလီၢ်လၢအကလးန့ၣ်န့ၣ် တဒ်သိးသုနီတဂၤဘၣ်တဲဝဲ, သုဒီပုၢ်ဝဲၢ်ခံဂၤအံၤန့ၣ် တဲဝဲဒၣ်ယ ထံၣ်ထီၣ်သုထံၣ်ဃီန့ၣ် သ့ၣ်မူယၤပျၢ်လၢာ်ကၠီ ဒီးသုတၢ်ကမၤအီၤဒီးတအိၣ်နီတမံၤဘၣ်. ယကမၤသံသူအီၤဒီး ယမၤယစုတတုၤလီၤယ့ၢ်ဘၣ် တဲဝဲဒၣ်. အံၤ တဲဝဲဒၣ် ဝံသးစူၤမၤသံပှၤသု, တဲဝဲ အံၤဒုးပလဲၤတဘၣ်က့ၤတဘၣ်လၢၤဘၣ် တဲဝဲ. ပမ့ၢ်က့ၤလၢပဟံၣ်အီၤဒီး ပှၤကတီၢ်ပှၤကမၤဒၢၣ်ပှၤ ပှၤတပျဲထီၣ်ပှၤဟံၣ်ပူၤ ပှၤတပျဲအိၣ်ပှၤဟံၣ်ပူၤဘၣ် တဲဝဲ. တုၤန့ၣ်တဘျီဒုး မၤတဘၣ်ဘၣ်နၤ ထီၣ်မူဟီဒုး မၤသံဝဲတဘူၣ်ဒီးတၢ်, တဲလၢကိးနိဒီးအံၤစါန့ၣ် ယမၤသံသုဘၣ် တဲဝဲအံၤ, ယကဟ့ၣ်ဒုးနဲၣ်သုကျဲ တဲဝဲ. လဲၤလိၤလိၤ ယစုနဲၣ်ခိၣ်အံၤန့ၣ် တဲဝဲ. လဲၤဟးက့ၣ်ဟးကူတဂ့ၤ တဲဝဲ, လဲၤလိၤလိၤယစုနဲၣ်ခိၣ်န့ၣ် ဒီပုၢ်ဝဲၢ်ခွါခံ ဒီပုၢ်ဝဲၢ်ခံဂၤန့ၣ် အပျဲထီၣ်လိၤလိၤထီၣ်မူဒုးနဲၣ်အီၤထီၣ်မူ စုနဲၣ်ခိၣ်န့ၣ်န့ၣ်, လဲၤက့ၤလီၤနၤ, ဝါဂ့ၢ်သူကျါတကး ဂ့ၢ်ဂီၤကျါတကး တၢ်ဆှုၣ်တၢ်မဲကျါတကးဘၣ် တိလ့သူလ့ဂီၤလ့ဖးထီထီဒ် ဒီပုၢ်ဝဲၢ်ခွါခံဂၤန့ၣ် ဒ် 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 ဒ်ဝဲဖျိလီၤလၢကီၢ်တကမုၢ်ယ့ၤနၤ, ဖျိလီၤကဒါကီၢ်လၢအဂၤတကီၢ်ယ့ၤဘၣ်ဒီး တုၤန့ၣ်တဘျီဝဲ ပှၤအံၤ ဟးဝဲအနံၤအါသီအါဒီးတၢ်ဘၣ်ဒီး ကၢ်လီၤဘှံးယ့ၤ ဘၣ်ဒီးလိၤဘိဖိထီၣ်ဝဲဟးတၢ်န့ၣ်, နာ်က့ဒိၣ်တတုာ်ခိၣ်တပှဲၤထဲန့ၣ်တီၤဒံးယ့ၤဘၣ်. လဲၤလဲၤလဲၤဝဲဒၣ်တိလၢတြီၤတဖျၢၣ်န့ၣ်, တၢ်အိၣ်ခုၣ်လီၢ်ဒူၣ်န့ၣ် တၢ်တဲလၢ တဲလိာ်သးဒီပုၢ်ဝဲၢ်ခံဂၤန့ၣ်, ပမံနီၤအိၣ်ဘှံးမး တဲဝဲဒၣ်. တၢ်မံနီၤဝဲဒၣ်ဒီး အိၣ်ဃုဆိဃုဒီး ထီၣ်ဖိနိလံၤကတၢၢ် ဒီး တမူတကိးသ့ၣ်ဧၢ, မ့ၢ်ဒၣ်တၢ်လၢပျၢၤတခါအံၤအိၣ်ဒီးအစဲးအဃိ ဒီးပကတဲအီၤဒီး နီၣ်ဂံၢ်တၢဒီးနီၣ်ဂံၢ်ခံနီၤ, ခိးကနၣ်ကဒါဒီးလၢနီၣ်ဂံၢ်ခံတဆၢဒီး